ကိးဒိဘျဲအီၤဂၤနီၤ ဒိဘျဲအီၤဒီး ခိၣ်အဲၣ်ခါအဲၣ်ကလၢ် မ့ၢ်အီၣ်ဂ့ၤဘၣ် အီၣ်ဂ့ၤတသ့လၢၤဘၣ်, တနီၤနီၤဒီးမၤအီၣ်တဘၣ်ဘၣ်ဒီး ဘျီဒီး အဝဲအံၤဒီး အဃါဃုာ်လီၤဝဲဒီး အကမူၣ်တဘျီဃီဒီးအီၣ်ဘျီ အဃါအကဲတချီဘၣ်ဒီး အဃါလီၤဝဲဒ်သိးမၤမၤသူၣ်ဝဲ ဘၣ်ဒီး အတသူၣ်အတချီမံဘၣ် အစံဖှံလီၤဝဲဘျီဒီး အတၢ်ဆၣ်တပိာ်လီၤခံ ဘျီဒီးဒိဘျဲအီၤ ဒိဘျဲ ဒိဘျဲအီၤဘျီဒီးအီၣ်ဝဲခိၣ်ဟဲကါ လၢ OK စံးစံး ဟဲလၢယိၤကီၢ် ဟဲလၢနပၤလီၤ, ဘၣ်မ့ၢ်အိၣ်ခံကါန့ၣ်, အိၣ်ခံမျိုးသၢမျိုးလွံၢ်မျိုးဝဲ, အိၣ်ဂၤဒီးဘျါတကါ, ဘျါကါဘျါ, ဒီးဂီၤကါလီၤ, အမ့ၢ်စးဘျဲၣ် ကဲခိၣ်တၢ်အီၣ်လီၤတခါ, ကဲခိၣ်တၢ်အီၣ်, နမၤတူၢ်ဒီး, နဖီၣ်လီၤတၢ်ဖးဂီၤ, နထူလၢက့ OK နီၤ ဒီပုၢ်ဒီဝဲၢ်နီၤ, တဟါညါအံၤန့ၣ် ဝဲဒၣ်ယကတ့အီၣ်စၢၤဝဲဒၣ်ယမိၢ်, ဘျီယပၢ်ယဒ့မုၣ်ယကၠီ, ခိရံယါမၤမါမး, ခိရံယါမၤမါခါတမျိုးဒီးက့, တမ့ၢ်လၢအကူဂၤမး, ခိရံယါမၤမါ spicy န့ၣ်, တဲ ပှၤလၢပၢ်ဒီးပှၤလၢကညီကီၢ်ဘၣ်ကိးဝဲဒၣ်ကၠီလီၤအဲၣ်မၤမါမး, ထံၣ်ဝဲလၢကၠီလီၤအဲၣ်အီၣ်ဝဲလၢတတိၤခိၣ်ကတၢၢ်အဃိဒီး ကိးဝဲကၠီလီၤအဲၣ်မၤမါ, မၤမါ OK ဂၤ, တအီၣ်ဘၣ်နီတဘျီဘၣ်န့ၣ်, အဒီးယကမၤအီၣ်ပၠးယစးဘျဲးဘၣ်မးနီၤ, နာ်က့ပအိၣ်လၢဟီဒီး တၢ်အိၣ်တစိၢ်တလ့ဘၣ်နာ်က့ ပကမၤအီၣ်ဒီး, ဖဲအအိၣ်ဝဲတမံၤမး သုခိးကွၢ်ဘၣ်, ဒီးမ့ၢ်အီၤလဲၤဝဲယူၤဟဲမူက့ၤဒီး, ဟဲကဒီးလံ အကဲမူကီၢ်န့ၣ် ဘၣ်လၢကဘီယူၤဟဲ ဟဲခးတၢ်, လဲၤလီၤ, ဆိကမိၣ်ကဘၣ်မ့ၢ်လၢဖးပူၣ်ပၤ, ဟဲလီၤတဝီဝံၤဘျီဒီး ဟဲက့ၤထီၣ်ဟဲကဒါကဒီးသီတဝီဒီး, ဘၣ်ပ့ၣ်မ့ၢ်လိၤကၠီဒီး, အိၣ်လၢကဘၣ်ပ့ၣ်မံလိၤ, ဟဲလီၤမူကီၢ်ခံဘ့ၣ် ဟဲက့ၤဟဲကဒါဝဲ, ခးတၢ်ဟဲတၢ်ဖးယံၤယံၤဒီး, ခးတၢ်သီၣ်ကြုၤကြုၤ မူကီၢ်ခံထံၣ် ပကစးထီၣ်မၤအီၣ်ဒီး ကမၤအီၣ်တဆီဆီမ့ၢ်ဝံၤလီၤမး ပကဒိးဒုးနဲၣ်ပၠးကဒီးသုကဲး, တၢ်ခါန့ၣ် မလၢကရံၣ်ကရံၣ်ခါဒီး အကဲလၢ တဘိၣ်ခါအံၤ အိၣ်ယဲၢ်ဘိၣ်မးလၢခါ, ကရံၣ်ကရံၣ်အံၤ အိၣ်ဘျုးကမျိုးညါလၢခါအံၤ, တမ့ၢ်လၢအသူဒ်သိးသူသူ ဒ်အအံၣ်ဆၣ်အိၣ်သၢမံၤ သးအီၣ်စးပၠးဘၣ်န့ၣ်, အီၣ်ဘၣ်နီတဘျီဒံးဘၣ်နီၤ. မိၢ်တၢ်လီၤအိၣ်လီၤဖှံတဘိၣ်ဒံးဧါ, လီၤဖှံဘိၣ် ပှၤမၤလံ, အကျါလၢကိၢ်, အကျါလၢကိၢ်, ပှဲၤပှဲၤ, တဘိၣ်လံ. တခါဒီးအယီၢ်တ့ၢ်ဘၣ်, အဆၢကဘၣ်အဃိန့ၣ် ပှၤသူၣ်အီၣ်ကမၣ်မၤဖိ, သူၣ်အီၣ်ဒိဘျဲအီၣ်ဂၤနီၤ ဒိဘျဲအီၣ်ဒီး ခိၣ်အဲၣ်ခါအဲၣ်ကလၢ် မ့ၢ်အီၣ်ဂ့ၤဘၣ်, အီၣ်ဂ့ၤတသ့လၢၤဘၣ်, တနီၤနီၤဒီးမၤအီၣ်တဘၣ်ဘၣ်ဒီး, ဘျီဒီး, အဝဲအံၤဒီး အဃါဃုာ်လီၤဝဲဒီး အကမူၣ်တဘျီဃီဒီးအီၣ်ဘျီ, အဃါအကဲတချီဘၣ်န့ၣ်, တချီဘၣ်လီၤဝဲဒ်သိးမၤမၤသူၣ်ဝဲ ဘၣ်ဒီး, အတသူၣ်အတချီမံဘၣ် အိၣ်အစံဖှံလီၤဝဲဘျီဒီး, အတၢ်ဆၣ်တပိာ်လီၤခံ, ဘျီဒီးဒိဘျဲအီၣ်, ဒိဘျဲ, ဒိဘျဲအီၣ်ဘျီဒီးအီၣ်ဝဲခိၣ်ဟဲကါ, တၢ်တမၤ, အီၣ်ဝဲဘျီဒီး ဖၢဆါထီကဒီး တၢ်ဆါအံၤနီၤလီၤဘၣ်, အဝဲအီၣ်ဝဲဘျီလီၤ, အီၣ်ဝဲတဂၤဒီးတူၢ်ဘၣ်ဝဲဖးဖး, ဘၣ်ထီၣ်ပူၤလၢဆါအံၤဒီး, ဘၣ်ထီၣ်လၢဆါ ဒီးအီၣ်ဘၣ်နီၢ်ခဲနီၢ်ခီအီၣ်လၢမုၢ်အီၣ်ယၤန့ၣ် ကဘီယူၤတီၢ်န့ၣ် ကဘီယူၤဟဲဂၤသီတဝီဂၤဒီးလံ, တီၢ်ရ့ရ့ရ့, မ့ၢ်သုနၢ်ဟူကွၢ်ယဲ, နၢ်ကွၢ်, ယတဲလၢတမူတကိးကျဲ မ့ၢ်သုနၢ်ဟူကွၢ်ယဲ, သ သီၣ်ရ့ရ့, သီၣ်ကဘၣ်, လဲၤခးဒၣ်ဟဲက့ၤက့ၤဟဲလီၤကဒီး ကဲ, ပမၤလၢ်လၢမ့ၢ် ကဲတၢ်တခါအံၤန့ၣ် အဝဲ အိၣ်ထဲ Korea လံမဲာ်ဖျၢၣ်န့ၣ်, တကဘျံးတကဘျံး အိၣ်ထဲ Korea လံမဲာ်ဖျၢၣ်လီၤ တမျိုးကဒီးက့ၤ တၢ်ခါအံၤနမၤအီၣ်ဘၣ်နီတဘျီ နာ်က့ စးပၠးဘၣ်မးဆိကမိၣ် အအိၣ်ဖျါကၢ်နၤ တၢ်ဒဲးဘံယၢ ကဲ ပမၤဝံၤလံ မၤတၢ်ထံကဲးဘျီဒီး ပအိးထီၣ်ဒံသၣ်, ဘၣ်ဒီး ပထီၣ်သၣ်မး, ထီၣ်သၣ်, အတမ့ၢ်အသံသိဘၣ် အသံသိအိၣ်ဝဲဒၣ်ကဲဝဲဒၣ်အဟးဘှဲး, ထီၣ်သၣ်ဟးဘှဲး, အီၣ်ဟီ အမုာ်မုာ်, အမုာ်မုာ်အီၣ်ဟီနီၤ, အီၣ်လံ အီၣ်လံ ပအီၣ်လံ, အီၣ်လၢစုလီၤ, ဘၣ်လဲၤကိးဝဲ မုာ်အီၣ်လံ, အီၣ်ဒ်တၢ်န့ၣ်, အီၣ်ခိးဖးမ့ၢ်အီၣ်ခိးဖးမ့ၢ်, တၢ်ဘၣ်တဃံးယါစဲးကိးဃံးနၤ, အဝဲသူဝဲ, တၢ်တ့ၢ် တၢ်ထံယါနီၤ, မုၢ်သီထံယါအီၣ်ပံၤယါ, အၢၣ်လီၤဝဲဘၣ်, ဟဲန့ၣ်အီၣ်ဘူၣ်ဘၣ်, တၢ်တူၢ်ဘၣ်အိၣ်, အဝဲတရိး, ယအီၣ်စဲးဖိ, တဘျီနၤ, အဟဲယၤ အဟဲဝဲ တမ့ၢ်တဒုကလဲၣ်, နီၢ်ပ့ၢ်လၢၤဘၣ်, အဘျဲန့ၣ်, ဘျဲန့ၣ်, ဘၣ်လၢနီၢ်လၢ ထံမိၢ်သးနီၣ်တ့ၢ်ကၠိ, တဲဝဲဒိးဘၣ်လၢဘၣ်နီၣ်တ့ၢ်, အီၣ်ဝံၤဧါ, မ့ၢ်ကဟီဒိၣ်စ့, အီၣ်ဒ်န့ၣ်လီၤ, အီၣ်ဒ်န့ၣ်လီၤ, အီၣ်လၢထံရၤလံ, Korea, Korea ဝဲအိၣ်မး, Korea မၤမၤ, မုၢ်ဒီးအီၣ်ဝဲတပ့ၢ်လံဒီး တၢ်အိၣ်တ့ၢ်ဒီခွး, အပ့ၢ်ဘၣ်န့ၣ်, အိၣ်ကဘၣ်ဒီးမုၢ်ဂၤဒီးပ့ၢ်, ယဆိကီးနီၢ်ကီၢ်ဆိသးမၤဘျးကီတၢ်ဘၣ်ဝဲဒၣ်လၢ Korea, မၤဘျးကီဆဲး အဝံဒိၣ်လၢဝဲခါ လၢသူခါ, လၢ OK စံးစံး, ဟဲလၢနပၢ်လီၤ, အိၣ်ခံမျိုးသၢမျိုးလွံၢ်မျိုးဝဲ, ဘၣ်န့ၣ် ပှၤကမီၤဖိမုၣ်ဒီး ခိရံယါ မၤမါဒီးဘၣ်ကၢ်လၢ မၤမါဒီးဘၣ်အီၣ်ကီၢ်ကံ, ရှဲ အန့ၣ်ကၠီဆီဒ် ဘၣ်အီၣ်အီၣ်ဝဲဒၣ်အီၣ်ဒီးန့ၣ် မ့ၢ်အိၣ်ဒီးတကိးကိးဝဲထး, အတွဲလၢတကိးကိးမးလၢ ဒ်ဒ်မးလၢ အထီၣ်လၢကၠီဝဲန့ၣ် ကွၢ်ဝဲတၢ်ဟီၣ် အဝံၤအဝံၤလံ, အဝံၤအဝံၤလံ, ဝံတဝံတဘျီ, ဝံတဝံတဘျီ, ဝံတပစၢ်ဒီးလံ, တိၢ်လီၤဆီတအိၣ်လၢၤဘၣ်နီၤ တိၢ်လီၤသးလၢခံဒီးလီၤ.